ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ Bright TV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ รวบแปดเยาวชนชายหญิงอายุ 12 ถึง 14 ปี ก่อเหตุปาระเบิดขวดเผาแคมป์คนงานเมียนมาวอดทั้งหลัง สารภาพทำเพราะคึกคะนอง เข้าใจผิดว่าเป็นแคมป์แรงงานกัมพูชา အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ပၢၤကီၢ်ဖီၣ်ဝဲဒၣ် ပှၤဝဲလူၢ်သးစၢ် ပှၤဖိသၣ်တလဲၤလဲၤလဲၣ် 12 နံၣ်တုၤလၢ 14 နံၣ်လီၤ. ခဲလၢာ်န့ၣ် ဃိးဂၤ ပၣ်ဃုာ်ဒီးမုၣ်ပၣ်ဃုာ်ဒီးခွါတဲဝဲ အတၢ်ဂ့ၢ်န့ၣ် တဲဝဲနပှၤဖိဃိးဂၤအံၤန့ၣ် အဝဲကိးပူၤန့ၣ် ဆွံလီၤဝဲဒၣ်ဒီးသိမ့ၢ်ယၤဘျီ ဆွံလီၤဝဲဒၣ်ဒီးတၢ်ကံးညာ်ပှ့ၤဒွဲၣ်ကဲၤထီၣ်ဝဲဒၣ်ဘျီ လဲၤကွံာ်ကဲၤထီၣ်ဝဲဒၣ် ပှၤကီၢ်ပယီၤဖိ တၢ်မၤလီၢ်အလီၢ်မံဒီး အတဲဝဲဒၣ် ပှၤဖီၣ်ချုးဘျီ သးဆိကမိၣ်သးမ့ၢ်လၢ Cambodia ဃီ တဲဝဲဒၣ် ဘၣ်လၢပယီၤ တၢ်ဂ့ၢ်တၢ်ကျိၤန့ၣ် မၤဝဲဒၣ်အသးကကန့ၣ်န့ၣ်လီၤ. တၢ်ကစီၣ်ကွဲးလီၤဖဲတနံၤညါအံၤလီၤ ဖဲ 30 6 2026 ဒီးဖဲအပူၤကွံာ် 3 နၣ်ရံၣ် ခါခါအံၤခီန့ၣ်ဒီး 4 နၣ်ရံၣ်တခီလၢယိၤကီၢ် ကဘၣ်ဝဲဒၣ်ဖဲ 1 နၣ်ရံၣ်ဘျဲၣ်ဘျဲၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်န့ၣ် အကဲထီၣ်သးလၢမဟါတနံၤဖဲ 29 သီ လၢဟးကၠဲး လၢဆိခလးလၢန့ၣ်န့ၣ် ပၢၤကီၢ်နုာ်လီၤဖီၣ်ဝဲဒၣ် ပှၤသးစၢ် ပှၤဖိသၣ်ခဲလၢာ်န့ၣ်ဃိးဂၤ အပိာ်ခွါနွံဂၤ ပၣ်ဒီးပိာ်မုၣ်တဂၤက့နၤ တဲဝဲ ဒီးပှၤသ့ၣ်တဖၣ်န့ၣ် အသးနံၣ် 12 နံၣ်တုၤလၢ 14 နံၣ်လီၤ ဖိသၣ်တလဲၤလဲၤလီၤ. တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ်ဒီး ဒ်သိးယတဲန့ၣ် ဟံးန့ၢ်ဝဲဒၣ်ကိးဆွံလီၤဝဲဒၣ်ဒီးသိ ဒွဲၣ်ကဲၤထီၣ်ဝဲ လဲၤကွံာ်ကဲၤထီၣ်ဝဲဒၣ် ပှၤကီၢ်ပယီၤဖိအလီၢ်မံ အတၢ်မၤလီၢ်အလီၢ်မံ အိၣ်ဝဲဒၣ်ဖဲ ကိးဝဲ ถนนเลียบคลองเตย ตำบลคอหงส์ อำเภอหาดใหญ่ จังหวัดสงขลา အဝဲန့ၣ်တၢ်လီၢ်တၢ်ကျဲ ဒီးတၢ်ကစီၣ်တဲဝဲဒၣ်လၢ အတၢ်အူအီၣ်ဝဲလၢကၠီဒံး ပှၤကီၢ်ပယီၤဖိအလီၢ်မံသ့ၣ်တဖၣ်န့ၣ် တၢ်ကစီၣ်န့ၣ် ကွဲးဝဲတဲဝဲဒၣ်တၢ်ကဲထီၣ်သးန့ၣ် လၢ 26 သီမုၢ်နၤခီ တကွၢ်မုၢ် 2 နၣ်ရံၣ်လံ အဝဲကွံာ်ဝဲဒၣ်ဝံၤဘျီန့ၣ်ဒီး မ့ၣ်အူကဲၤထီၣ်ဝဲဒၣ်လီၢ်မံသ့ၣ်တဖၣ်န့ၣ် ခဲလၢာ်န့ၣ်ဒီး လီၢ်မံအိၣ်ဝဲဒၣ်ဃုဖျၢၣ်န့ၣ် ဟးဂီၤဝဲလၢကၠီန့ၣ် တဲဝဲဒၣ်ဒီး ဖဲတၢ်ကဲၤထီၣ်အခါန့ၣ်ဒီး ပှၤလဲၤထံၣ်ဝဲဒၣ်တၢ်ကဲထီၣ်အသးက့ၤ တဲဝဲကိးညါလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်. ဖဲန့ၣ်အခါန့ၣ်ဒီး တဲဝဲကီၢ်ပယီၤဖိလၢအမၤတၢ်ဖဲန့ၣ်န့ၣ် ဘၣ်လၢအတမံဖဲန့ၣ်က့ၤဘၣ် ပှၤလဲၤဒုးမံအီၤတၢ်လီၢ်လၢအဂၤတတီၤ အိၣ်တ့ၢ်က့ၤပှၤကွၢ်ထွဲတၢ်တဂၤလီၤ တဲဝဲ. အဃိန့ၣ်ဒီး တၢ်သံတၢ်ဘၣ်ဒိဘၣ်ထံးတအိၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲတဲဝဲ တုၤမ့ၢ်လၢဆ့ၣ်ကွၢ်လၢ camera ဘျီန့ၣ်ဒီး တဲဝဲဒၣ်တၢ်ကဲၤထီၣ်တဘျီညါအံၤ တမ့ၢ်လၢတၢ်ဘၣ်ဒိဘၣ်ထံး မ့ၣ်အူဆှီးအသးတမ့ၢ်ဘၣ်. ဟဲသးခီဖျိလၢနပှၤဖိသၣ်တဒူၣ်အံၤန့ၣ်လီၤ. ဟဲဒိးဝဲဒၣ် ဆိုင်ကယ် ခံဆိ တဲဝဲဒၣ် ဒီးဃိးဂၤဒီး ဆိုင်ကယ် ခံဆိဒုးတဆိဘၣ်ဒီးကပုာ်ဝဲလွံၢ်ဂၤညါ ဒီးအကြီတၢ်ခီတၢ်ဖိသၣ်တၢ် 14 နံၣ်ဒီး 12 နံၣ် 14 နံၣ်ဒီး ဒ်လဲၣ်မၤန့ၢ်တၢ်သူၣ်ဒူသးဒူကလဲၣ် ပှၤတဒူၣ်အံၤ ဒီးတခါဒ်ယဲန့ၣ် ယပတြၢၤဘၣ် အကွၢ် Cambodia တမုာ်ဘၣ်. ဆိကမိၣ်လၢ Cambodia လၢ camera ပူၤန့ၣ် တဲဝဲပှၤဖိသၣ်ဃိးဂၤအံၤန့ၣ် ဟဲပိာ်လီၤခံဒီး ဆိုင်ကယ် ခံဆိ ထုးထီၣ်ဝဲဒၣ်အကိန့ၣ် မ့ၢ်ပှဲၤဖျၢၣ်လၢသ့ၣ်ညါဘၣ် ဆူလီၤဝဲဒၣ်ဒီးသိန့ၣ် ဒွဲၣ်ကဲၤထီၣ်ဝဲဒၣ်အကိ အတၢ်ကံးညာ်န့ၣ် အကိအံၤဃီဝဲဒၣ်ပျူၤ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 လၢပှၤပယီၤဖိအလီၢ်မံ ဖဲန့ၣ်န့ၣ် ဝံၤဘျီနၤတၢ်ယၤတၢ် စံၣ်ဝဲလီၤမၢ်လၢကၠီသုဘၣ်န့ၣ် ပၢၤကီၢ်ကွၢ်လၢ camera ဝံၤဘျီဒီး လူၤယၤဘၣ်န့ၣ် လူၤဖီၣ်ဝဲဒၣ်ချုးဃိးဂၤန့ၣ် ဟံးဃာ်ဝဲဒၣ်အ ဆိုင်ကယ် ခံဆိ ဝံၤဘျီန့ၣ်ဒီး ခီဖျိလၢကီၢ်ကၠီၣ်တဲၣ်န့ၣ် အိၣ်ဒီးတၢ်သိၣ်တၢ်သီတခါနၤ ပှၤဖိသၣ်အညါမ့ၢ်ဘီၣ်ကါအံၤ မ့ၢ်မၤတၢ်ကမၣ်န့ၣ် အမိၢ်ပၢ်ဘၣ်တူၢ်တၢ်ဒဲးဘးနၤဧၢ, အဃိပှၤကိးဃုာ်ဒီးအမိၢ်ပၢ်ပျီ ကဲ နပှၤဖိတဒူၣ်အံၤ မၤထီၣ်အသးကါအံၤ ဟဲဒိကနၣ်တထံၣ် ဒီးပှၤကိးဒီးအမိၢ်ပၢ်ပျီကလာ်သုဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ပှၤသံကွၢ်သံဒိးဝဲဒၣ် ပှၤဖိသၣ်ဃိးဂၤအံၤ ကဲ တၢ်ဂ့ၢ်တၢ်ကျိၤမၤသးဒ်လဲၣ် ဒံၣ်ဖိတဲပၠးကွၢ်တထံၣ် အဝဲအၢၣ်လီၤဝဲတဲဝဲဒၣ်မ့ၢ်လီၤ သးပသးဃိးဂၤအံၤလီၤ ဟဲပိာ်လီၤသးခံတၢ်တီၤတုၤထီၣ်တဲဝဲ အဃိသတးဒီးန့ၣ်ဒီး တဲဝဲဒၣ်လၢကိသ့ၣ်တဖၣ်မ့ၢ်ဂ့ၤ, သိသ့ၣ်တဖၣ်မ့ၢ်ဂ့ၤန့ၣ် ကစၢ်တ့ထီၣ်လဲၣ်လဲၣ်လဲၣ်, ဟးမ့မ့ၢ်လၢတၢ်ကံးညာ်န့ၣ်ဒီး ဟးထၢန့ၢ်လၢကျဲကပီၤကျဲကပၤတၢ်ကံးညာ်လီၤတဲာ်သ့ၣ်တဖၣ်န့ၣ်, မ့မ့ၢ်လၢသိန့ၣ်ဒီး တဝံၤထီၣ်လၢ မော်တော်ဆိုင်ကယ် အခံပူၤန့ၣ် ဒီးလၢသိကိဒၢပူၤန့ၣ် တဝံၤထီၣ်ဘျီဘျီတဆွံလီၤလၢကိပူၤန့ၣ်, နဝဲထီၣ်ဘျီနလဲၤကွံာ်န့ၣ် တဲဝဲဒၣ် ကွံာ်ဝံၤဘျီကဲထီၣ်ဒီးနၤစံၣ်ယၤစံၣ်သုဘၣ်န့ၣ်, ပှၤဖိသၣ်ဒၣ်တဲတၢ်လိၤလိၤလီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ တဲဝဲ ผู้ต้องหายังอ้างว่าเข้าใจผิด คิดว่าแคมป์ดังกล่าวเป็นที่พักของแรงงานกัมพูชา နပှၤဖိသၣ်ကိးဂၤတဲဝဲဒၣ် သးဆီၣ်အိၣ်သးမ့ၢ်လၢ Cambodia အလီၢ်မံဂီၤတဲဝဲဒၣ်, ซึ่งมีความไม่พอใจส่วนตัวอยู่ก่อน အဃိသတးဒီးတဲဝဲဒၣ် ယဆိကမိၣ်သးနပှၤဖိသၣ်ဒူၣ်အံၤ လိၣ်လၢအကွၢ်တၢ်ကစီၣ်လီၤ, အကထံၣ်ဝဲဒၣ် Cambodia သကဲးပဝးတဂ့ၤဘၣ်အဃိသးဆါဝဲနၤဧၢ, လၢအကျိၤအကျဲဒၣ်ဝဲန့ၣ် အီၤ နၤနဟဲအိၣ်လၢ สงขลา ခီမၢ ဘၣ်ပူၤလီၤ ယကလဲၤနွဲၣ်နလီၢ်မံဒ် မ့ၢ်ဝဲသ့ၣ်အဘၣ်လၢဖးပယီၤလီၤ, တဘၣ် Cambodia ဒီး တဲဝဲဒၣ်လၢဟဲသးခီဖျိလၢ ကွၢ်တမုာ်ဘၣ်လိၤလိၤလီၤ အဂုၤအဂၤသ့ၣ်တဖၣ်ဒုးတအိၣ်ဘၣ်တဲဝဲ, ဝံၤဘျီန့ၣ်ဒီး ประกอบกับความคึกคะนอง ဟဲသးခီဖျိလၢပှၤသးစၢ်န့ၣ်ဒီး ပကတဲတ့ၢ်မးလၢတၢ်သူၣ်ဆူၣ်သးဆူၣ်အဃိ အၢၣ်လီၤဝဲဒၣ်လီၤ တဲဝဲဒၣ် တချုးသးလဲၤဒွဲၣ်ဘၣ် တၢ်တတီၤအံၤဘၣ်န့ၣ် လၢအပူၤကွံာ်န့ၣ် သးလဲၤကွံာ်တလၢချုးဘျီလံ တဲဝဲဒၣ်, သးကွံာ်တဘျီလံ. အဃိသတးဒီးန့ၣ်ဒီး အကွံာ်လၢလၢဒီးတၢ်တကဲထီၣ်ဒီး တၢ်တဝီညါအံၤ သးတမံဒံးဘၣ်နၤ တဲဝဲဒၣ် ကွံာ်လၢလၢဝံၤဘျီလဲၤဒွဲၣ်ထီၣ်ကးတၢ်တဝီညါအံၤ သးမံလံ. ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢမ့မ့ၢ်လၢ အသ့ၣ်ညါဝဲဒၣ်ကလဲၣ်နီၤ ကိးန့ၣ်ဘၣ်ဆူလီၤ ဒီးသိဘၣ်ဒွဲၣ်ထီၣ်ဘၣ်ကွံာ်ကန့ၣ်န့ၣ် တဲဝဲသးဟးဃုကွၢ်ဒီးလၢ media ပူၤလၢ online ပူၤန့ၣ်လီၤ. ယဆိကမိၣ်သးကကွၢ်လၢ YouTube ပူၤဧါ ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲနီၢ်ကီၢ်န့ၣ်ဒုး တၢ်တကိးတနီၤ တၢ်တရီယဲၢ်မၤတဂ့ၤ မၤတဂ့ၤ တဲဝဲဒၣ်ဒီး တၢ်ပှၤနၢ်ပူၤဒိၣ်ဝဲ ပှၤဃိးဂၤအံၤ ကနၣ်တၢ်နီတဂၤဘၣ်ဆ့ ပှၤတရီနာ်က့ ပှၤဒ်တရီဒ်မၤ တဲဝဲ ဒွဲၣ်ဝဲကဲထီၣ်ဝဲဒၣ်သုဘၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်လၢပှၤ တၢ်လီၢ်အကစၢ်မ့ၢ်နီၤ သထ့လၢတၢ်လီၢ်အကစၢ်ဖဲန့ၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပှၤသးပျဲၢ်ဖိ ပှၤပယီၤဖိအလီၢ်မံတဒူၣ်အံၤအနီၢ်ကီၢ်န့ၣ် တဲဝဲ ပှၤဟဲမၤတၢထီၣ်တၢလီၤသးတၢ်တဘျုးဘျီညါလံ. ပှၤဟဲကွံာ်လၢလၢအိၣ် ပှၤဟဲကွံာ်ဝဲဒၣ်ဒီး ဒ်လဲၣ်မ့ၣ်ပိၢ်ပှၤဆူးပှၤကွံာ်တၢ်ပိၢ်ထီၣ်ထူထူလၢလၢကထိဒူၣ်န့ၣ် ဝံၤဘျီန့ၣ် ပတီၢ်တုၤလၢ သးပျဲၢ်ဖိပှၤပယီၤဖိ အတၢ်မၤ လၢအမၤတၢ်ဖဲအံၤန့ၣ်မ့ၢ် ပှၤထိသးပျဲၢ်ဖိလၢတၢ်မၤလီၢ်မဲာ်ညါတဘျီလံ တဲဝဲဒၣ်. အဃိသတးဒီးတဝီညါအံၤ နါစဲးဖိ ပှၤပဒွဲၣ်ကွံာ်ဒၣ်သးပှၤဒိၣ်နၤတၢ်လီၢ်မံလၢလိၤဒီး အပူၤကွံာ်န့ၣ် တဲဝဲသးကျးလီၤလံာ်မဲာ်ဖျၢၣ်ယံၤ ဟဲမၤတၢထီၣ်တၢလီၤတၢ်တဂ့ၤ ပဖီၣ်မ့ၢ်ချုးန့ၣ်ဒီး ပကလိာ်ဘၢလိာ်ကွီၢ်သုမး သးကျးလီၤဃာ်လံာ်မဲာ်ဖျၢၣ်မူနီၤလီၤ ဘၣ်ဆၣ်နာ်က့ဒီးတဲဝဲ တၢ်နတြီတန့ၢ် တဝီညါဒီး ကဲထီၣ်ဝဲလၢန့ၣ် သးပှၤဖိသ့ၣ်တဖၣ်အလီၢ်မံ ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပၢၤကီၢ်လၢဟးယဲၣ် ကလိာ်ဘၢလိာ်ကွီၢ်ဝဲဒၣ်ပှၤဖိသၣ်အဃိးဂၤအံၤ လၢပှၤဖိသၣ်အတၢ်ကမၣ်မး တၢ်လၢပှၤဖိသၣ်န့ၣ် အဝဲကဘၣ်ထီၣ်ဝဲဒၣ်စံၣ်ညီၣ်ကွီၢ် လီၤလီၤဆီဆီတတီၤ တမ့ၢ်တတီၤဃီဒီးပှၤနီၢ်ဒိၣ်ဘၣ် ယိၤကိးဝဲဒၣ်လၢ စၣ်ဒ့ၣ်ကန့ၣ်မး ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ ပှၤမ့ၢ်လိာ်ဘၢလိာ်ကွီၢ်ဘၣ်ဖုးပှၤဖိသၣ်သ့ၣ်တဖၣ်အံၤန့ၣ် အမိၢ်အပၢ်သနာ်က့ ဒ်သိးဒီးတၢ်သိၣ်တၢ်သီကွဲးဃာ်ဝဲဒၣ်အသိးန့ၣ် အမိၢ်အပၢ်သ့ၣ်တဖၣ် ကဘၣ်ဟဲတူၢ်ဃုာ်တၢ်ကမၣ်ဒီးပှၤဖိသၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲတုၤဖဲန့ၣ်န့ၣ်လီၤ. ကီၢ်ကၠီၣ်တဲၣ်န့ၣ် အတၢ်သိၣ်တၢ်သီကန့ၣ်တခါစဲးဃဲးလီၤ. လၢ အခီပညီန့ၣ် အဲၣ်ဒိးစံးဝဲဒၣ်လၢနကဲမိၢ်ကဲပၢ် ပှၤဖိသၣ်ဒၣ်နီၢ်ဆံးဒံး နတသိၣ်က့ၤသီက့ၤဘၣ် နတအံးထွဲကွၢ်ထွဲဘၣ် တအိၣ်လၢနတၢ်ကဟုကယာ်ပူၤဘၣ် နပျဲအဟးထီၣ်လၢတၢ်ချၢ မၤတၢထီၣ်တၢလီၤတၢ် ဒုးကဲထီၣ်ပှၤဂၤတၢ်ကိၢ်တၢ်ဂီၤ တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ အဃိသတးဒီးန့ၣ်ဒီး ဒ်နမ့ၢ်မိၢ်ပၢ်အသိး နကဘၣ်တူၢ်ဃုာ်တၢ်ကမၣ်တပူၤဃီဒီးနဖိန့ၣ်လီၤ. အဝဲန့ၣ် ကီၢ်ကၠီၣ်တဲၣ် အတၢ်သိၣ်တၢ်သီကွဲးဃာ်ဝဲဒၣ်ကကန့ၣ်အိၣ် မ့မ့ၢ်ကလၢအညါမ့ၢ်ပှၢ်ထီၣ်တစဲးဖိန့ၣ်ဒီး တၢ်တခါန့ၣ်ဒုး အတၢ်ကမၣ်တခါအံၤတအိၣ်ဘၣ်, တၢ်ကမၣ်ကကအံၤမး တအိၣ်ဘၣ်, ကကဲက့ၤဝဲဒၣ်လၢပှၤနီၢ်ဒိၣ်အတၢ်ကမၣ် အဃိသတးဒီးန့ၣ်ဒီး ခီဖျိလၢနပှၤသ့ၣ်တဖၣ်တၢ် 12 နံၣ် တုၤလၢ 14 နံၣ်လဲၣ် ပှၤတဂၤဖိသၣ်တလဲၤလဲၤလီၤ. အဃိန့ၣ်ဒီး မ့ၢ်လဲၤမၤန့ၢ်တၢ်သူၣ်ဒူသးဒူတခါ ကလဲၤသ့ၣ်ညါဘၣ်, ဒီးတၢ်လၢယပတြၢၤဘၣ်တခါန့ၣ် သးဆိကမိၣ်လၢ Cambodia တဲဝဲ မ့မ့ၢ်လၢ Cambodia ဒီးမံၤတဖျၢၣ်န့ၣ် ဒုးလၢအဂီၢ်ဒုးကဲဝဲတၢ်ခၣ်မး ကသံၣ်ခၣ်ကနၣ်ဝဲတမုာ်ဘၣ်. အဃိသတးဒီးန့ၣ်ဒုး အနၢ် နကဲ Cambodia မ့ၢ်ယၤ ဘၣ်ပူၤလီၤကလဲၤဒွဲၣ်နၤထံၣ် ဒီးကတၢၢ်ကတၢၢ်ဒီး တၢ်တဘၣ်လၢ Cambodia ဘၣ်လၢဖးပယီၤအဂီၢ်ဒီး ဝံၤဝဲဖဲန့ၣ်န့ၣ်, ဒီးဒွဲၣ်ကလီဝဲဒၣ်ဖးလီၢ်မံခဲလၢာ်ဃုကဆူၣ်. အဝဲန့ၣ်မ့ၢ်ဝဲဒၣ် ယိၤပှၤဖိသၣ်ဃိးဂၤ ဒီးအတၢ်ကမၣ်လၢအဒွဲၣ်ကဲၤထီၣ်ပှၤပယီၤဖိသ့ၣ်တဖၣ် အတၢ်မၤ အဟဲမၤတၢ်အလီၢ်မံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.